Hello hello, အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ, တဟါညါအံၤလၢယအိၣ်အီၤဒ်န့ၣ် 6 နၣ်ရံၣ်ဘျဲၣ်တစဲးဖိမ့ၢ်နီၤ, ဟဲတဲတၢ်ကစီၣ်နီၤကး ခီဖျိသးလၢယဟးဟဲက့ၤနီၤကးအဃိန့ၣ် ဒ်လဲၣ်ဒ်လဲၣ်ဂ့ၤဒီး ပကဘၣ်တဲနီၢ်သးလီၤ. တၢ်ကစီၣ်တအိၣ်အါဘၣ်တဟါညါအံၤနီၤ အိၣ်တစဲးဖိလီၤ. ကကဲဝဲဒၣ်လၢတၢ်ဒုးတၢ်ယၤလၢ Middle East မ့ၢ်နီၤ, Middle East အပြဿနာလီၤ. ခဲကဲ ပကတဲဝဲဒၣ်ဘၣ်ဃးလၢ Middle East ပြဿနာဘၣ်. ပကတုၤဃာ်ပှၤစၢၤ Donald Trump စဲးဖိ ပကိး Donald Trump အမံၤကိးမုၢ်နံၤဒဲးဒီးအကစၢ် မံမီၢ်ပျီၢ်သီဘၣ်ပှၤစၢၤလီၤသ့ၣ်ညါလၢၤဘၣ်. ဖဲအံၤန့ၣ် ပှၤကညီဟဲဝဲနုာ်လီၤကွၢ်တၢ်နွံဂၤဒံးလီၤနီၤ, ဃိးဂၤ 30 ဘျဲၣ်လံ, okay. အဆိကတၢၢ်န့ၣ် ကတဲဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဃးဝဲဒၣ်လၢ အံၣ်စရ့လးလဲၤခးဝဲဒၣ်, အံၣ်စရ့လးပျဲလီၤဝဲဒၣ်ကဘီယူၤလဲၤခးဝဲဒၣ် Houthis လၢ Yemen ဒီးအံၣ်စရ့လးက့ၤခးဝဲဒၣ် က့ၤခးခိၣ်ခံကဒါဒီးဝဲဒၣ် Hezbollah ဒီးအဝဲ Iran ဒုးလိတၢ် ဒီး Iran ပာ်ဖျါဝဲဒၣ်အ missile တၢ်လီၢ်တၢ်ကျဲသ့ၣ်တဖၣ်တတီၤလၢ video clip မ့ၢ်နီၤ. သးတဲန့ၣ် ယထံၣ်လီၤနီၤ, ညီနုၢ်ယတဲတၢ်ကစီၣ်န့ၣ် မံးနံး 20 မံးနံး 30 ဘၣ်ဘျီ 30 ဘျဲၣ်ဘျဲၣ်, ဘျီယမ့ၢ်သးတဲတၢ်ကစီၣ်စှၤယဲလီၤကဘၣ်ယၤ ကစှၤဘၣ်ယၤလၢယဂီၢ်တၢ်ဒုးတၢ်အသိးအယၤဘၣ်. ဘၣ်ဆၣ်သနာ်က့ ပကဘၣ် update လိာ်သးတဟါညါအံၤမ့ၢ်နီၤ. ဖဲအံၤန့ၣ် နကထံၣ်ဝဲဒၣ်လၢတၢတၢကတၢၢ်န့ၣ် ပကတဲဝဲဒၣ်လၢအံၣ်စရ့လးခးဝဲဒၣ် တၢ်ခုၣ်ထီၣ်တခါအံၤ တမူတကိး နကထံၣ်ဝဲဒၣ်တၢ်ခုၣ်ထီၣ်တခါန့ၣ် အကဲဝဲဒၣ်လၢအံၣ်စရ့လးပျဲလီၤဝဲဒၣ်ကဘီယူၤတဖုနီၤ, ဘ့ၣ်ပှဲၤဘ့ၣ်ပှဲၤဘ့ၣ်ကဘီယူၤမတၤလဲၣ် တကပာ်ဝဲဒၣ်တဘျုးမံၤညါ, ဒ်သိးလၢအပူၤကွံာ်န့ၣ် အံၣ်စရ့လးလဲၤခးဝဲဒၣ် Houthis န့ၣ် ဘၣ်မနုၤဃိလဲၣ် တၢ်ဒ့ၣ်စၢၤယံၤ မူတကိးသ့ၣ်, တၢ်ဒ့ၣ်စၢၤအကံလိလၢအဝဲအကံလိလၢအကထိကထိဘျဲၣ်နီၤ, န့ၣ် ကဘၣ်လဲၤဝဲဒၣ်လၢကဘီယူၤ လဲၤလၢကဘီယူၤန့ၣ် လဲၤပၠးဒီးအဝဲ ဒ်လဲၣ် လဲၤပၠး ကဘီယူၤန့ၣ် လဲၤန့ၣ် ကဘၣ်ပိာ်ထွဲတၢ်ခံဒီးကဘီယူၤ ဒ်လဲၣ် လၢအဘိလီၤဝဲဒၣ်သိလၢတၢ်ဖးဖီတရၢန့ၣ်မ့ၢ်နီၤ. အဝဲဒၣ် အဝဲတဘျီညါနာ်က့န့ၣ် အံၣ်စရ့လးပျဲလီၤဝဲဒၣ်ကဘီယူၤအသီတဖုဒီးလံ, ဒီးခးတၢ်ဖးဒိၣ်ညါသဝီညါအံၤမ့ၢ်နီၤ. သနာ်က့တမ့ၢ်လၢအတၢ်တအိၣ်လၢကခးဘၣ်ဒိဝဲဒၣ်ကမျၢၢ်ဖိထံဖိကီၢ်ဖိဘၣ်. အခးဝဲဒၣ် Houthis တၢ်လီၢ်လီၤ. ဒီးလီၤဆီဒၣ်တၢ်လၢဖဲ တၢ်ကဲထီၣ်အသးဟီဒ်န့ၣ် လၢအဝဲဒၣ် January အသီ 10 ဖဲမဟါတနံၤမ့ၢ်နီၤ. သနာ်က့ဒီးပမၤန့ၢ်တၢ်ကစီၣ်လၢတနံၤအံၤဒီး ပဟဲက့ၤတဲက့ၤဝဲဒၣ်လၢတနံၤညါအံၤကဲန့ၣ်မ့ၢ်နီၤ. ဒီးအဝဲခးဝဲဒၣ်တၢ်လီၢ်တၢ်ကျဲန့ၣ် သၢတီၤလၢအမ့ၢ်ဝဲဒၣ်ချံ ကဘီသန့ခံတီၤ, ကဘီသန့ခံတီၤ ဒီးအဝဲဒၣ်ပှၤတၢ်ထုးထီၣ်ဝဲဒၣ်လီမ့ၣ်အူ electricity လၢကမျၢၢ်ဖိအဂီၢ်န့ၣ်တတီၤ ဟးဂီၤဝဲဒၣ်န့ၣ်လီၤ. ဟးဂီၤဖးနးညါတဲဝဲဒၣ်. ဘၣ်ဆၣ်သနာ်က့ဒီးလၢအခးဝဲဒၣ်ကဘီထံသန့နီၤ, ထံကဘီသန့ခံတီၤန့ၣ် အဝဲတတီၤန့ၣ် မ့ၢ်ဝဲဒၣ်ထံကဘီသန့လၢ အဝဲဒၣ် Yemen နီၤ သူဝဲဒၣ် Houthis န့ၣ် သူအီၤဝဲဒၣ်လၢ တီဆါအီၤဝဲဒၣ်သိနီၤ, တၢ်တီဆါဝဲဒၣ်သိချါအသန့န့ၣ်လီၤ. ဒီးဖဲန့ၣ်ခးဝဲဒၣ်န့ၣ် တဲဝဲဒၣ်ပှၤ ကမ့ၢ်ပှၤမၤတၢ်ဖိဖဲန့ၣ်အသိးနီၤ, ပှၤကမျၢၢ်ဖိပှၤမၤတၢ်ဖိဖဲန့ၣ် သံဝဲဒၣ်တဂၤဘၣ်ဒိဝဲဒၣ်ခွံဂၤန့ၣ်လီၤ. ဒီးလၢအဝဲတတီၤစ့ၢ်ကီး မ့ၢ်ဝဲဒၣ်ချံသန့စ့ၢ်ကီးနီၤ. ဘၣ်မနုၤပမ့ၢ်တဲလၢချံသန့န့ၣ် တၢ်လၢချံသန့ကဘီသန့န့ၣ် အကဲဝဲဒၣ် logistic အလီၢ်အကျဲ တၢ်ဟးထီၣ်တၢ်ဟဲဝဲနုာ် စံးဝါယ့အကျိၤအကျဲလီၤမ့ၢ်နီၤ. အဃိန့ၣ်မ့ၢ်ဘၣ်န့ၣ်န့ၣ်ဒီး ကဘၣ်ဝဲဒၣ်စံးဘှါယ့လီၤ. ကဘၣ်ဒိဝဲဒၣ်စံးဘှါယ့လီၤ. စံးဘှါယ့မ့ၢ်ဘၣ်ဒိလီၤဒီး နစ့တအိၣ်လၢၤဘၣ်, နကပှ့ၤတၢ်စုတၢ်ဝဲၤ နကမၤတၢ်ဒုးတၢ်ယၤန့ၣ် တၢ်ဒုးတၢ်ယၤန့ၣ်က့ဒီး အဝဲဒၣ်အဂံၢ်ကစၢ်လီၤ. ဘၣ်ဆၣ်သနာ်က့ဒီး ဘၣ်ယၤယနၢ်ဟူဝဲဒၣ်အံၣ်စရ့လးယီၤ အမဲရကၤယီၤ လဲၤခးဝဲဒၣ် Houthis န့ၣ် စှၤဘျီလံဘၣ်, ဘျီဒီဒူၣ်ဒီထၢလံ, ဟးဂီၤဖးရၤလံ. ဘၣ်ဆၣ်သနာ်က့ ပှၤတရၢအံၤ ပှၤဖးမးညါနီၤ, အိၣ်ဒံးခးဒံးန့ၣ်လီၤ. တဲဝဲဒၣ်ကဲန့ၣ်, ဒီးအဝဲတတီၤဒီးတဲဝဲဒၣ် electricity တၢ်လီၢ်တၢ်ကျဲန့ၣ်လီၤ. မ့မ့ၢ် electricity ဒီး နမ့ၢ်ခးဟးဂီၤဒီးမုၢ်လီၤပံာ်လီၤ. ဒီးလၢတၢ်မၤသးစဲဟီဒုန့ၣ် ပသ့ၣ်ညါတ့ၢ်ညီနုၢ်အသိးနီၤ, အဝဲဟီဒုဒီး အံၣ်စရ့လးဒီးတဲဝဲဒၣ်လၢသးသိၣ်ဃီၣ်ဝဲဒၣ် Houthis လီၤ. ပမ့ၢ်က့ၤကွၢ်ကလၢဟီၣ်ခိၣ်ဂီၤပူၤန့ၣ် ဒ်သိးလၢယနဲၣ်လၢပပှ့ၤအသိးန့ၣ် ယနဲၣ်လၢၤဘၣ်နီၤ, တၢ်ဒ့ၣ်စၢၤဖးယံာ်ကံကဘၣ်ခီဝဲဒၣ်ပီၣ်လဲၣ်ဂီၤနီၤ, ဒီးဘၣ်ကဘၣ်မ့မ့ၢ်လၢပီၣ်လဲၣ်န့ၣ် အိၣ်ဝဲဒၣ်ပီၣ်လဲၣ်ဂီၤ, မ့မ့ၢ်လၢကီၢ်န့ၣ် အဘၢၣ်စၢၤန့ၣ် အိၣ်ဝဲဒၣ်လၢ Saudi တဘ့ၣ်ဒံး, လၢ Yemen အဝဲဒၣ်အံၣ်စရ့လးအဘၢၣ်စၢၤန့ၣ် ကီၢ်ဖးဒိၣ်တဘ့ၣ်ဒံး, ခးကၠိလိာ်သးတုၤ အံၣ်စရ့လး အဝဲဒၣ် Palestine မ့ၢ်ဘၣ် Houthis သူဝဲဒၣ် missile မျိာ်လၢကိးဝဲဒၣ် Palestine 2 ဒီး drone ခးဝဲဒၣ်ခဲခဲအဃိန့ၣ် အံၣ်စရ့လးတဲဝဲဒၣ် ယကသိၣ်ဃီၣ်နၤ ဒီးအဝဲအံၤန့ၣ်မ့ၢ်တၢ်သိၣ်ဃီၣ်ဒီးနၤအသီတဘျီ, ဒီးနမ့ၢ်မၤကဒီးန့ၣ် နမ့ၢ်မၤကဒီးန့ၣ် တဲဝဲဒၣ်အံၣ်စရ့လးဝဲဒၣ်အသီတဘျီန့ၣ် ယကခးဝဲဒၣ်တၢ်တုၤလၢအဝဲ Yemen အကီၢ်အကိပူၤန့ၣ်လီၤ. ဘၣ်မနုၤအဃိလဲၣ် တၢ်လၢ Yemen နာ်က့န့ၣ် အဝဲဒၣ်ခံဖု ဒ်သိးယတဲန့ၣ် အမၤသးဒ်သိးလၢ Lebanon ဝဲဒၣ်အိၣ်ဝဲဒၣ်ပှၤ Lebanon တဖု, ဒီးပှၤ Hezbollah တဖု အပိစါယါန့ၣ်လီၤ ဖီၣ်တၢ်စုတၢ်ကဝဲၤတဖု ဒီးအဝဲမ့မ့ၢ်လၢ Houthis န့ၣ် အအိၣ်ဝဲဒၣ်လၢအါတက့ၢ်န့ၣ် အအိၣ်ဝဲဒၣ်လၢ Yemen ကလံၤစိး, ဒီးအဝဲဒၣ် Yemen အဝ့ၢ်ခိၣ် Sanaa န့ၣ် ဘၣ်တၢ်ပၢစ့ၢ်ကီးလၢ Houthis န့ၣ်လီၤ. အဃိသတးဒီးတနံၤညါအံၤန့ၣ် အံၣ်စရ့လးခးဝဲစ့ၢ်ကီးဝဲဒၣ်လၢဝ့ၢ်ခိၣ် လၢအမ့ၢ်ဝဲဒၣ် အဝဲဒၣ်ဝ့ၢ်ခိၣ်စါနါ လၢအမ့ၢ်ဝဲဒၣ် Yemen အဝ့ၢ်ခိၣ် ဖဲန့ၣ်န့ၣ်လီၤ. အဝဲန့ၣ်န့ၣ်ဒီး မၤသးဒ်န့ၣ်ဒီး ကမျၢၢ်ဖိထံဖိကီၢ်ဖိ အဝဲဒၣ်လၢ Yemen သ့ၣ်တဖၣ်န့ၣ် စးဒးပၠးနၤဧၢ, ကိးပသူကိးပသီ, ကိးပသူကိးပသီဒီး စးဒးပၠး နစးဒးပၠးန့ၣ်မၤဘၣ် အဝဲ ယူၤထီၣ်ဝဲဒၣ်ဒီး Palestine နီတယၢ်န့ၣ်နီၤ. ဘၣ်မနုၤဃိလဲၣ်, တၢ်လၢပသ့ၣ်ညါတ့ၢ်လံထီဘိထီဘိန့ၣ် အဝဲ Houthis ခးဝဲဒၣ်အံၣ်စရ့လးန့ၣ် ထီဒါဝဲဒၣ်အံၣ်စရ့လးလၢခးတၢ်လၢ Gaza ဒီး Palestine ဖိ အဝဲသ့ၣ်ဒၣ်သးအိၣ်ဃူဝဲဒၣ်ဒီး Palestine လီၤ. ဒီးလၢအဃိသတးန့ၣ်ဒီး လၢန့ၣ်ကမျၢၢ်ဖိသ့ၣ်တဖၣ်န့ၣ်န့ၣ် အဝဲဟဲ စးဒးပၠးပာ်ဖျါထီၣ်သးနာ်က့န့ၣ် ပအိၣ်ဝဲဒၣ်ဒီး ပအိၣ်ဃူအိၣ်ဖိးမ့ၢ်နီၤ, ပဆၢထၢၣ်ဝဲဒၣ်လၢ ပှၤ Palestine ထံဖိကီၢ်ဖိကမျၢၢ်ဖိအဂီၢ်န့ၣ်လီၤ. အဃိသတးန့ၣ်ဒီး ပှၤကခးဖဲလဲၣ် ပှၤကခးကဲလဲၣ်နာ်က့န့ၣ် ဖျါသးလၢ တဘီၣ်ယံၢ်ဘၣ် ပှၤတဒူၣ်အံၤ တဘီၣ်ယံၢ်ဘၣ်နီၤ, အဝဲအဂံၢ်တစၢ်ညီညီဘၣ်နီၤ, ပှၤခးဝံၤခံသီသၢသီဘၣ် ဘၣ်ခံကဒၢတဘၣ် အဝဲက့ၤခးကၠိကဒီးတၢ်လံ မ့ၢ်ဆှၢ drone ဆှၢ missile သ့ၣ်တဖၣ်မ့ၢ်နီၤ, လၢအကျိၤအကျဲန့ၣ် မၤဝဲဒၣ်သပှၢ်ယံၤနီၤ လၢအတၢ်ဟူးတၢ်ဂဲၤတခီပၤန့ၣ်ဒီး တဲဝဲဒၣ်လၢမုၢ်မဆါတနံၤညါ Houthis နာ်က့ဒီး တမ့ၢ်ဝဲဒၣ်ဒ်သိးလၢညါလၢၤဘၣ် အိၣ်ဝဲဒၣ်ဒီးစုကဝဲၤလၢအဂ့ၤ အသရၣ်ဟီန့ၣ် Iran မ့ၢ်နီၤ, အန့ၣ်တခါလၢပနၢ်ဟူဘၣ် ဒီးပိာ်ထွဲထီၣ်အခံဒ်န့ၣ်အသိးလၢ Gaza ပူၤနာ်က့န့ၣ် ဒုးဒ်လီၤတမူတကိးသ့ၣ် ceasefire ဒုးပှၤတဲဝဲနာ်က့ ဖဲပှၤတဲဖုမုၢ်န့ၣ် အဝဲသ့ၣ် အဝဲဒၣ် ခးလိာ်သးလီၤနီၤ, ဒီးပှၤသံအါထီၣ်ကိးမုၢ်လီၤ အံၣ်စရ့လးလဲၤခးဝဲဒၣ် Gaza ပူၤလၢ camp မး လၢတၢ်ဆါဟံၣ်ဧါ ခီဖျိသးလၢဒုၣ်ဒါအိၣ်ဖဲန့ၣ် ဒုၣ်ဒါဘၣ်တၢ်စုဝဲဖဲန့ၣ် ကဘၣ်လဲၤခး ကဘၣ်လဲၤခးလီၤ. အဃိန့ၣ်ဒီး ဘၣ်သံဘၣ်ဂီၢ်ဃုာ်ဒီးကမျၢၢ်ထံကီၢ်ဖျိနီၤ, ဒီးပာ်ဖှိၣ်ဝဲဒၣ်ခဲလၢာ်ခဲဆ့ Gaza ပူၤအပူၤပှၤသံန့ၣ် ထီၣ်ဘးကဒီးဝဲဒၣ် 46,600 ဂၤန့ၣ်လီၤ. ဒီးဘၣ်ယၤ ယဟဲက့ၤတဲတၢ်ကစီၣ်တလါတအိၣ်ဒီး ဖဲယဟဲက့ၤတဲသီသီန့ၣ် အိၣ်ဝဲဒၣ် 46,000 ဒီး ကက့ၤမၤဒီး 46,000, တၢ်တလါလါဒီးသံလၢအကထိကထိဖးရးညါနီၤ, မ့ၢ်ဒုးဒီးကွၢ်ဆိမဲာ်ညါလွံၢ်နံၣ်ယဲၢ်နံၣ်ဒီး သံဘၣ်ဒီးကအါထီၣ်ကဒီး ဖးအါညါနီၤ, အဝဲန့ၣ်တခါလၢ အဝဲဒၣ် Gaza ပူၤတၢ်မၤသးန့ၣ်လီၤ. မ့ၢ် ceasefire ဒုးအိၣ်ပှၤတဲလီၤ ကဲထီၣ်ကဲထီၣ်သ့ၣ်ညါဘၣ် တယံာ်ဘၣ်ဒီး Joe Biden ကစံၣ်လီၤလီၤ. ဘၣ်ဒီးလၢ Joe Biden အ term မ့ၢ်ဒုး ဘၣ်ဒီးတၢ်တကဲထီၣ်လၢၤဘၣ်လၢ ceasefire လၢအဝဲ Gaza ပူၤန့ၣ် ဘၣ်ဆၣ်သနာ်က့ဒီး ပကအိၣ်ခိးကွၢ်ဝဲဒၣ်လၢ Trump ဟ့ၣ်လီၤဝဲဒၣ်တၢ်ကလုၢ်လၢ တချုးလၢယထီၣ်ဝဲဒၣ်လၢသီ 20 ဘၣ်န့ၣ်နီၤ Hamas ဆှၢက့ၤဝဲဒၣ် ပှၤလၢနဖီၣ်န့ၢ်အီၤသ့ၣ်တဖၣ်န့ၣ် နမ့ၢ်တဆှၢဘၣ်န့ၣ် နလၢရၤကတဲာ်ဖးန့ၣ်လီၤ. ဒီးပကအိၣ်ခိးကွၢ်ဒီးဖဲန့ၣ်တထံၣ်ဒီး ဝဲဒၣ်ပကလဲၤဝဲဒၣ်ဆူမဲာ်ညါတခါလၢ Hezbollah နီၤ, အဝဲ Hezbollah န့ၣ် တၢ်တခါအံၤကဲထီၣ်သး တၢ်တခါအံၤလီၤ ကဲထီၣ်သးလၢတနံၤညါကဒီး တၢ်ကစီၣ်ပာ်ဖျါဝဲဒၣ်လၢအံၣ်စရ့လးခးဃီၤဒီးတၢ်ဆူ အဝဲဒၣ် Lebanon အကီၢ်, မ့ၢ်ခး Lebanon ဒီး ကဘၣ်ခး Hezbollah လီၤ ခးပှၤဂၤတအိၣ်ဘၣ်နီၤ, အခးဝဲဒၣ်တၢ်ဖဲန့ၣ်န့ၣ် တဲဝဲဒၣ်လၢ လီၤတဲာ်ဝဲဒၣ်လၢ ခးဝဲဒၣ်လၢဝ့ၢ်လၢအကိးဝဲဒၣ်ဝ့ၢ်အါတၢ်အၡါအါနီၤ, ဝ့ၢ်အါတၢ်အၡါအါ ဖဲဖဲန့ၣ် ဘၣ်သံဝဲဒၣ်ကမျၢၢ်ဖိယဲၢ်ဂၤကဒီးန့ၣ်လီၤ. ဒီးအဘၣ်ဒိဒုးကအိၣ်ဝဲဒၣ်တဘျုးဂၤ အထဲအသံန့ၣ်ယဲၢ်ဂၤ, ဒီးခးလီၤတၢ်လၢကမျၢၢ်ဖိဟံၣ် ဒီးမ့ၣ်ပိၢ်သ့ၣ်တဖၣ်န့ၣ် ပိၢ်ထီၣ်ဝဲဒၣ်န့ၣ်လီၤ. ဒီးအဝဲအံၤဟီဒုး အကဲဝဲဒၣ်လၢအံၣ်စရ့လးခး sorry နီၤ, အဝဲကဲကဒီးဝဲဒၣ်လၢအံၣ်စရ့လးခးကဒီးဝဲဒၣ် Hezbollah န့ၣ်လီၤ. ဘၣ်မနုၤအဃိလဲၣ်, ဒီးဖဲဖဲန့ၣ် အဝဲဒၣ် Lebanon တခီပၤနီၤ တဲဝဲဒၣ်လၢအံၣ်စရ့လးန့ၣ် မၤဟးဂီၤတၢ်အၢၣ်လီၤကဒီးလံ, လၢမဟါကအုစှၤသီယတဲန့ၣ် အဝဲဒၣ်အခးလီၤဒီးသးတဘျီဖဲကီၢ်ဆၢန့ၣ်မ့ၢ်နီၤ, ဘၣ်မနုၤဃိလဲၣ် မၤကမၣ် Lebanon တဲဝဲဒၣ် အဝဲအံၤ အံၣ်စရ့လးန့ၣ် မၤကမၣ်ကဒီးဝဲဒၣ်တၢ်လံနီၤ, မၤကမၣ်တၢ်မနုၤလဲၣ် ဖဲ November 27 သီန့ၣ် အဝဲသ့ၣ်န့ၣ် မၤဝဲဒၣ် ceasefire လၢအသီ 60 အတီၢ်ပူၤ အတၢ်61 ပှဲၤဒံးဘၣ်နီၤ, ဒီးတဘၣ်ဒုးလိာ်သးဘၣ်မ့ၢ်နီၤ, ဖဲဖဲန့ၣ်န့ၣ် ဒ်သိးပတဲန့ၣ် ဘၣ်ဆၣ်သနာ်က့ဒီး အဝဲခးလိာ်သးခံဘျီလံ, ဖဲလၢ ceasefire အဖၢမုၢ်န့ၣ် ခးဝံၤဒီးအိၣ်ပတုာ်စ့ၢ်ကီး, ဒီးအဝဲ အန့ၣ်န့ၣ် တဘျီညါအံၤစ့ၢ်ကီးနီၤ အဝဲခးဃီၤဒီးတၢ်ဒီးအဝဲဒၣ်မ့ၣ်ပိၢ်ပိၢ်ထီၣ်ဒီးဘၣ်သံဒီးကမျၢၢ်ဖိဖဲန့ၣ်န့ၣ် ယဲၢ်ဂၤန့ၣ် အဝဲဒၣ် Lebanon တဲဝဲဒၣ်လၢအဝဲအံၤအံၣ်စရ့လးမၤကမၣ်တၢ်လံ ခီဖျိသးလၢအဝဲသ့ၣ်ဒုးအိၣ်ဝဲဒၣ်လၢ အဝဲဒၣ် ceasefire တၢ်အၢၣ်လီၤအဖၢမုၢ်လၢတဘၣ်ခးလိာ်သးဘၣ်န့ၣ် ခးဝဲဒၣ်အဃိသတးန့ၣ်ဒီး အဝဲန့ၣ်န့ၣ် အံၣ်စရ့လးမၤကမၣ်ဝဲဒၣ်န့ၣ်လီၤ. ဒီးခးဝဲဒၣ်ဒီးတမ့ၢ်ဝဲဒၣ်လၢခးဒီးတၢ်ပိၢ်ထီၣ်ဝဲဒၣ် ယိယိဘၣ်မ့ၢ်နီၤ ခးလံဒီးပိၢ်ထီၣ်ကဒီးစံးတၢ်န့ၣ် ခီဖျိသးလၢအဝဲအံၣ်စရ့လးသ့ၣ်ညါဝဲဒီး အံၣ်စရ့လးတဲဝဲဒီး အံၣ်စရ့လးတဲမးမးလီၤဒီး ယခးတၢ်လီၢ်န့ၣ် ခီဖျိသးလၢဒုၣ်ဒါဟူးဂဲၤ active မ့ၢ်နီၤ ဒုၣ်ဒါဟူးဂဲၤ active အိၣ်အလီၢ်ကျဲစုကဝဲၤမ့ၣ်ပိၢ် ခးဝဲဒၣ်ဒီးခးဝဲဒၣ်ဒီး တမ့ၢ်ပိၢ်ယိယိဘၣ် ပိၢ်ထီၣ်ထွဲအခံယဲယဲန့ၣ် စံးတၢ်န့ၣ် ဒ်သိးလၢအံၣ်စရ့လးတဲဝဲဒၣ် မ့ၣ်ပိၢ်အိၣ်ဖဲန့ၣ် စုကဝဲၤအိၣ်ဖဲန့ၣ် ဒုၣ်ဒါပာ်ဖှိၣ်ဝဲဒၣ်စုကဝဲၤဖဲန့ၣ်အဃိန့ၣ်ဒီး အဝဲ မ့ၢ်ဘၣ်ဝဲဒၣ်ဒီး ကျိဖးဒိၣ်ဧါ မ့ၢ်ဘၣ်လီၤဝဲဒၣ်ပှၤခးလီၤဝဲကပိၢ်ထီၣ်ဝဲဒၣ်မ့ၢ်နီၤ အဝဲန့ၣ်န့ၣ်စ့ၢ်ကီးလၢအံၣ်စရ့လးတဲဝဲဒၣ်လၢဒ်န့ၣ်အသိးယဘၣ်ခးဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် ဖဲလၢ freeze ဖဲလၢ န့ၣ် ceasefire အဆၢကတီၢ်န့ၣ် ဒုၣ်ဒါတမံခ့ဘၣ်နီၤ ပှၤတဲနၤလၢ အိၣ်ပတုာ်တၢ်ဒုးအသီ 60 တမ့ၢ်လၢတဂၤတဂၤက့နီၤ လဲၤပဲာ်စုတဲာ်တဲာ်ခီၣ်အီထံချီဆၢတမ့ၢ်ဘၣ်. တဂၤဂၤန့ၣ် လၢန့ၣ် ကိးဖှိၣ်လိာ်သး ပာ်ဖှိၣ် ကၢဖှိၣ် ထၢဖှိၣ် ကဘၣ်မၤဒ်လဲၣ် အသီတဝီ 60 ဝံၤလီၢ်ခံန့ၣ် နကယါယၤကယါလီၤ ဖဲဖဲန့ၣ် အဖၢမုၢ်န့ၣ် အံၣ်စရ့လးသ့ၣ်ညါဝဲဒၣ် တၢ်ဟူးတၢ်ဂဲၤ active အိၣ်တၢ်လီၢ်ဖဲန့ၣ် စကဲဝဲကွၢ်ဝဲဖျါလၢကၠီလီၤနီၤ ဒီးထံၣ်ဝဲဒၣ်ဒီးယါဝဲဒၣ်လီၤ မ့ၢ်တဟူးတဂဲၤဘၣ်ဒီး အံၣ်စရ့လးတယါက့ဘၣ်မ့ၢ်နီၤ လၢမ့ၢ်ထံၣ်ဝဲဒၣ်ဟူးဂဲၤလီၢ်ဖဲလဲၣ်ဖဲလဲၣ်မတၤဒီး အံၣ်စရ့လးမ့ၢ်သ့ၣ်ညါဆိန့ၣ် အံၣ်စရ့လးယါဆိအီၤလီၤမ့ၢ်နီၤ နၢ်တပၢၢ်ဘၣ် မ့ၢ်မၤဟးဂီၤတၢ်အၢၣ်လီၤတမၤဟးဂီၤတသ့ၣ်ညါဘၣ် အဝဲန့ၣ်ကဲထီၣ်ကဒီးသးအသီတဘျီကဒီးလၢ တၢ် 61 တပှဲၤဘၣ်န့ၣ် စးထီၣ်ဒီးလၢ 60 မ့ၢ်ဝံၤဒီး ပကကွၢ်ဒီးဘၣ်ဒီးကပိၢ်ကဒီးဝဲဒၣ်ဖးရးစ့ၢ်ကီးန့ၣ်လီၤ. အန့ၣ်တခါပဘၣ်ကွၢ်စူၣ်စ့ၢ်ကီးန့ၣ်လီၤ. ခဲကဲပကလဲၤဝဲဒၣ်ဆူတၢ်ဂ့ၢ်လဲၤခီဃီၤဝဲဒၣ်ဆူ Iran တစဲးဖိနီၤ Iran တဒူၣ်နာ်က့တမူ ဒီးတၢ်လၢ Iran မ့ၢ် ယဆိကမိၣ်အသရၣ်အဘၣ်မ့ၢ်လၢ Donald Trump လီၤ အဘၣ်မ့ၢ်ခိၣ်နၢ်လၢအဝဲ ပကတဲလဲၣ် အဆိၣ်မ့ၢ်နီၤ မ့ၢ်မၤလၢ အဝဲဒၣ် royalty ကဲကဲ ဒီးပှဲၤပှဲၤပှဲၤတန့ၢ်ဘၣ် ဒီးဘၣ်ဆၣ်သနာ်က့န့ၣ် တနံၤညါအဝဲ ပကတဲန့ၣ်သး အနီၢ်ကီၢ်န့ၣ် အဝဲ Iran န့ၣ် အစးထီၣ်မၤဝဲဒၣ် exercise တၢ်ဒုး ဒုးလိဝဲဒၣ်တၢ်ဒုးန့ၣ် တဘျုးသီလံလၢမဟါတနွံန့ၣ်လံ. ယဆိကမိၣ်သး ယကဟဲတဲ ယကဟဲတဲ ယကဟဲတဲဘၣ်ဒီး တဟါညါတၢ်ကစီၣ်တအိၣ်အါဝဲလီၤ ယတဲဃုာ်ညီဖဲအံၤ ဒီးအကဒုးတၢ်န့ၣ် တမ့ၢ်တသီခံသီဘၣ်နီၤ ကဒုးဝဲဒၣ်လၢ3 လါတီၢ်ပူၤညါ စးထီၣ်ဝဲဒၣ်လၢ January ဒီး ကဒုးလိဝဲဒၣ်တၢ်တုၤလၢအဝဲဒၣ်လါမးရှးညါ အဃိန့ၣ် 3 လါတီၢ်ပူၤညါနီၤ လၢအကျိၤအကျဲဒီး ကဘၣ်ဒုးလိတၢ်စ့ၢ်ကီးလီၤနီၤ ဒ်သိးပတဲန့ၣ် အဝဲအဲၣ်ဒိးဒုးသးတၢ်က့ၤ အဒုးတၢ်ဒီးတန့ၢ်တဘၣ်ခဲကဲန့ၣ် Iran န့ၣ် Iran ဟီန့ၣ် အဒုၣ်အဒါဟီဒ်န့ၣ် အဒိၣ်ဂၤဒီးနီၤ အဝဲ Iran န့ၣ် အဒုၣ်အဒါဒိၣ် တုၤလၢအမ့ၢ်ဒုးတဘျီန့ၣ် ကဘၣ်ဒုးအံၣ်စရ့လး ကဘၣ်ဒုးအံၣ်စရ့လး အဝဲမ့ၢ်ဘၣ်ဒုး ကဘၣ်ဒုးအမဲရကၤ အပတီၢ်လၢန့ၣ်လီၤနီၤ အဃိသတးန့ၣ်ဒီးအဝဲပကတဲလဲၣ် အပတီၢ်လၢန့ၣ်လီၤနီၤ တမ့ၢ်ဒ်သိးလၢ မ့ၢ်လၢထံကီၢ်လၢအဖိဆံးလၢအိၣ်လၢကပိာ်ကပၤဒၣ်ဝဲခိးသူအီၤဝဲကဲဝဲဒၣ် proxy မ့ၢ်နီၤ အဃိန့ၣ်တ ready ဘၣ် မ့ၢ်တဲန့ၣ် တ ready ဘၣ်နာ်က့န့ၣ် တမ့ၢ်လၢအမံခ့မံသပ့ၤဘၣ် ဒီးလၢ Iran န့ၣ် လၢအပူၤကွံာ်န့ၣ် အမၤဝဲဒၣ်တၢ်အၢၣ်လီၤဒီးအမဲရကၤန့ၣ်လၢ ဘၣ်ဃးဝဲဒၣ်လၢ Iran န့ၣ် တဘၣ်တ့ထီၣ်ဝဲဒၣ် nuclear ဘၣ် ပှၤတဟ့ၣ်တၢ်ခွဲးဘၣ် ဒီးလၢတၢ်အၢၣ်လီၤဒံဖိခိၣ်န့ၣ် Iran န့ၣ် ပှၤတဘၣ် sanction အီၤဘၣ် Iran န့ၣ် အဝဲဆဲးလီၤဝဲဒၣ်တၢ်အၢၣ်လီၤသ့ၣ် contract တမ့ၢ်ဘၣ် agreement သ့ၣ်တဖၣ်န့ၣ်လၢတဘၣ်မၤဂုၤထီၣ်ပသီထီၣ်အသးတတ့ထီၣ်ဝဲဒၣ် nuclear ဘၣ်အဖၢမုၢ်န့ၣ် အမဲရကၤန့ၣ်တ sanction အီၤဘၣ် အမဲရကၤတ sanction အီၤဘၣ် ဘၣ်ဆၣ်သနာ်က့န့ၣ် စးထီၣ်ဖဲ Trump ထီၣ်ဝဲဒၣ်လၢအပူၤကွံာ်တထၢန့ၣ်လီၤ Iran န့ၣ် ထုးဟးထီၣ်ကွံာ်အသးလၢတၢ်အၢၣ်လီၤသ့ၣ်တဖၣ်န့ၣ် ဒီးအမဲရကၤက့ၤ sanction ကဒါခိၣ်ခံကဒါက့ၤအီၤ ဒီးဖဲလၢအဝဲထုးဟးထီၣ်သးလံဘျီန့ၣ် တလိၣ်ကနၣ်ပှၤကညီတၢ်နီတမံၤလၢၤဘၣ် အပိၢ်စၢ်ဒ်သိးလၢ Kim Jong Un န့ၣ် Kim Jong Un န့ၣ် တမၤဃုာ်ပှၤနီတဖုပှၤနီတဂၤ တလဲၤမၤတၢ်အၢၣ်လီၤဒီးပှၤကညီနီတဂၤဘၣ် ဘၣ်သးတ့ပှဲၤဖျၢၣ် ဘၣ်သးတ့န့ၣ် တ့ဝဲမ့ၢ်သ့န့ၣ် တ့ဝဲလဲၤကူလီၤ အဃိန့ၣ် နမ့ၢ်အိၣ်ဒီးတၢ်အၢၣ်လီၤကဲကဲ အဃိန့ၣ် Kim Jong Un န့ၣ် ပှၤ sanction အီၤမ့ၢ်အစံးဘှါယ့ကျိကျဲပံတၢ်ပံမတၤတဟိနီတမံၤဘၣ် Kim Jong Un တစ့ဝဲစါဘၣ် Kim Jong Un တခဲတၢ်နီတမံၤဘၣ် ဒ်သိးလၢ Iran ဒီးဘၣ်ကွၢ်တၢ်လၢကမျၢၢ်ဖိက့ၤနီၤ ပှၤပံၤနစံးဘှါယဲကျဲ ပှၤပံၤနစံးဘှါယဲကျဲတၢ် sanction သ့ၣ်တဖၣ်န့ၣ် ဘၣ်ဒိဘၣ်ထံးလၢကမျၢၢ်ဖိက့ၤ အဃိန့ၣ် အဝဲ choose ဝဲဒၣ်လၢ okay မ့ၢ်ယဲယတမၤဘၣ် ဒီးအတမၤဝဲဘၣ် အတမၤဝဲဘၣ်နာ်က့န့ၣ် မၤခူသူၣ်ဝဲဒၣ် သနာ်က့ဒီး အဝဲန့ၣ်န့ၣ်လၢပတဲတ့ၢ်လိာ်သးလၢ ပတဲဘၣ်န့ၣ်လိာ်သးလၢအပူၤကွံာ်တဘျုးဘျီလံ ပှၤလၢအမ့ၢ်ကနၣ်ညီနုၢ်ဝဲန့ၣ် သုကသ့ၣ်နီၣ်ထီၣ်က့ၤလီၤမ့ၢ်နီၤ ဘၣ်ဃးလၢ Iran တ့ဝဲဒၣ် nuclear န့ၣ် အဝဲဒၣ်ပှၤတဟ့ၣ်အခွဲးဘၣ် ဒီးလၢခံခဲအံၤလီၤ ခီဖျိသးဝဲသ့ၣ်ထုးဟးထီၣ်သးလၢတၢ်အၢၣ်လီၤဖီခိၣ် စးထီၣ်ဝဲဒၣ်ဖဲ Trump ထီၣ်ကီၢ်ခိၣ်ဖဲအပူၤကွံာ်တထၢန့ၣ် အဝဲတက့ၤမၤတၢ်အၢၣ်လီၤလၢၤဘၣ် အဖီခိၣ်န့ၣ်ဒီး အကတ့ဝဲအတတ့ဝဲန့ၣ် ပှၤ sanction လံ sanction ဒၣ်ဝဲနီၤ နာ်က့ အဝဲကတ့အတတ့အတ့ခူသူၣ်ဧါန့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ် ပတုၤလၢ IAEA ပှၤလၢအဆဲးကွၢ်ဝဲဒၣ်တၢ်ကရၢကရိလၢဆဲးကွၢ်ဝဲဒၣ်ဘၣ်ဃးလၢဟီၣ်ခိၣ်ဒီဖျၢၣ် ပှၤထံကီၢ်တဘ့ၣ်တၢ်ကရၢကရိမတၤလၢတ့ထီၣ် nuclear န့ၣ် အဝဲတဟ့ၣ်အခွဲးစ့ၢ်ကီးဘၣ် အဃိန့ၣ်ဒီး ပှၤတနီၤနီၤခးကဲဝဲဒၣ်လၢ Iran န့ၣ် ဘၣ်သ့ၣ်သ့ၣ် nuclear ကအိၣ်လံ အဝဲ develop အသးလဲၤလူလီၤ ဒ်သိးပတဲန့ၣ် အကီၢ်ပူၤန့ၣ် အဝဲဒၣ် nuclear development center န့ၣ် တအိၣ်ဝဲဒၣ်တစှၤန့ၢ်ဝဲဒၣ် အိၣ်ဝဲဒၣ်အတီၤတစှၤန့ၢ်ဝဲဒၣ်10 ဘး နာ်က့ဒီးလၢတနံၤညါအံၤန့ၣ် ပကတဲန့ၣ်သးလၢ အဝဲဒုးလိအသးတၢ်န့ၣ် ဒုးလိအသးတၢ်လီၢ်လၢအကိးဝဲဒၣ် Natanz အဝဲတၢ်လီၢ်လၢ အဘူးလိာ်သးဒီး Natanz Nuclear Development Center တၢ်လီၢ်လၢအတ့ထီၣ်ဂုၤထီၣ်မၤဂုၤထီၣ်ပသီထီၣ်တၢ်လၢ Nuclear Development Center ဖဲဖဲန့ၣ်မ့ၢ်နီၤ ဒ်သိးပတဲန့ၣ် ကမၤဝဲဒၣ်3 လါညါလၢအဒုးလိတၢ်အံၤမ့ၢ်နီၤ အဝဲန့ၣ်တခါ ဒီးအဝဲခံခါတခါန့ၣ်လၢ မ့ၢ်လဲၤအိၣ်ဖဲလဲၣ်တၢ်တခါအံၤ တၢ်တဂၤအံၤန့ၣ် အကဲဒၣ် IRGC, IRGC နီၤ အသုးခိၣ် Iran အပဒိၣ်သုး သုးခိၣ် chief တဂၤအံၤမ့ၢ်နီၤ အမံၤဒီးကဲလဲၣ် အမံၤလၢ Hossein Salami နီၤ Hossein Salami တဂၤအံၤန့ၣ် အဝဲတနံၤညါအံၤ Iran ဒုးနဲၣ်ဝဲဒၣ် video clip လၢပတစဲးတမှဲၤလၢပထံၣ်ဘၣ်ခဲခဲအံၤသိးနီၤ အဝဲတမ့ၢ်အအါဘၣ် အဝဲအိၣ်လၢတၢ်ပူၤ အအိၣ်ဝဲဒၣ်လၢတၢ်ပူၤ ဒ်သိးပတဲန့ၣ် တၢ်လၢ Iran န့ၣ် အမၤခူသူၣ်မၤခူလဲးတၢ်အဃိန့ၣ် အါတက့ၢ်န့ၣ် အဝဲသ့ၣ်တ့ထီၣ်ဝဲဒၣ် nuclear လၢ sorry တ့ထီၣ်ဝဲဒၣ်စုကဝဲၤသ့ၣ် မ့ၢ်တ့ drone တ့ missile တ့မတၤသ့ၣ်တဖၣ်န့ၣ် အိၣ်ဝဲဒၣ်လၢကစၢၢ်ဖီလာ် ခူၣ်န့ၢ်ဝဲဒီးမၤဝဲဒၣ်ကကနးနးဒ်သိးသုထံၣ်ခဲခဲမ့ၢ်နီၤ ဒီးအအိၣ်ဝဲဒၣ်ဒီးအကျဲတဘိတဘိတဘိန့ၣ် စုကဝဲၤလၢတ့ထီၣ်ဝဲမ့ၢ်မျိာ်အမ့ၢ် drone န့ၣ် ရဲၣ်လီၤဝဲတခါတခါ ဂ့ၤမး organize ဝဲကနးနီၤ. ဒီးလၢနံၤအဝဲအံၤဟီဒုဒီး အဝဲ Hossein Salami နီၤ IRGC သုးခိၣ်တဂၤတဲဖျါဒီးပာ်ဖျါဝဲဒၣ်လၢ video clip တစဲးဖိလီၤ. ဘၣ်ဆၣ်သနာ်က့ တၢ်ကစီၣ် Reuters အဝဲ တသ့ၣ်ညါဝဲလီၤတံၢ်ဘၣ် မ့ၢ် video clip တခါအံၤ မ့ၢ်အသီဧါ မ့ၢ်အလီၢ်လံၤဧါ မ့ၢ်ဖးယံၤလံဧါ ဘၣ်မနုၤအဃိလဲၣ် ပှၤတရၢအံၤတမ့ၢ်လၢအပာ်ဖျါသးကြီကြီဘၣ်မ့ၢ်နီၤ တပီပာ်ဖျါသးကြီကြီဘၣ်. အဝဲမ့ၢ်ပာ်ဖျါလံတဘျီဘျီဒ်န့ၣ် အဝဲ အဟ့ၣ်တၢ် ဟ့ၣ်ဝဲဒၣ် ပတဲလဲၣ် ဟ့ၣ်ဝဲဒၣ် signal ဟ့ၣ်ဝဲဒၣ် warning ဆူဒုၣ်ဒါ အဝဲပာ်ဖျါလီၤဝဲတဘျီတဘျီလီၤ. အတပာ်ဖျါဝဲ အဝဲဒၣ်ဒီယုၢ်ဒီပျဲၤဘၣ် ဘျီဒီး အဝဲမ့ၢ်ပာ်ဖျါန့ၣ် ပာ်ဖျါတစဲးလီၤ တပာ်ဖျါအါအါဘၣ်. သနာ်က့လၢပှၤလၢအမၤတၢ်ကစီၣ်ဖိ တရၢ journalist န့ၣ် ဘၣ်လူၤဃုသ့ၣ်ညါမၤက့ၤအီၤခဲခဲန့ၣ် Iran သ့ၣ်တဖၣ်န့ၣ်န့ၣ် အတၢ်ကူၣ်ဘၣ်ကူၣ်သ့တၢ်စုတၢ်ဝဲၤလဲၤတုၤလၢပတီၢ်ဖဲလဲၣ် နစကွၢ်စကွၢ်မျိာ်တဖျၢၣ်ဖျၢၣ်တမ့ၢ်တၢ်ဂဲၤဒီးဖးဒိၣ်ယံာ်န့ၣ်နီၤ missile တရၢန့ၣ်န့ၣ် ဒီးဖဲဖဲန့ၣ် ဒုးနဲၣ်ဝဲဒၣ်လၢ ဟီၣ်ခိၣ်ချၢဒီတဖျၢၣ် အဝဲအံၤနီၤ အဲၣ်ဒိးတဲဝဲဒၣ်ကဲအံၤလၢအဝဲကတိၤလီၤတၢ်နီၤ သုးခိၣ်တဂၤအံၤကတိၤလီၤတၢ်န့ၣ် တဲဝဲဒၣ်လၢ အဝဲအံၤန့ၣ် ကိးမုၢ်နံၣ်ဒဲး ကိးမုၢ်လါဒဲးန့ၣ်နီၤ Iran န့ၣ် အဝဲဒၣ် stock ဝဲဒၣ် အစုကဝဲၤသ့ၣ်တဖၣ်န့ၣ် လၢမျိာ်လၢအတ့ထီၣ်ဝဲဒၣ်အသီအသီန့ၣ် ပိာ်မးလီၤနီၤ. မ့ၢ်တနွံန့ၣ် ပှဲၤကထိ တလါပှဲၤကထိ stock stock ဃာ်ဝဲဒီးဆီလီၤဝဲလၢအလီၢ်ဘၣ်ကျဲဘၣ်လၢတၢ်လီၢ်လၢ အဝဲဒၣ်က get ready အသးလၢမ့ၢ်ဘၣ်ဒုးဝဲဒၣ်ဒီးဒုၣ်ဒါဖဲလဲၣ် မ့ၢ်ကဆှၢန့ၢ်ဝဲဒၣ် အတမူတကိး မ့ၢ်အကဆါန့ၢ် Russia အမနုၤမတၤသ့ၣ်တဖၣ်န့ၣ်မ့ၢ်နီၤ အိၣ်ဝဲဒၣ်လၢအလီၢ်ဘၣ်ကျဲဘၣ်ခဲလၢာ်ခဲဆ့လီၤ. ဒီးအဲၣ်ဒိးတဲဝဲဒၣ် အဝဲပာ်ဖျါဝဲဒၣ် video လၢ clip လၢအနီၢ်ကစၢ်ဒ်အံၤန့ၣ် အဲၣ်ဒိးတဲစ့ၢ်ကီးဝဲဒၣ်အခီပညီအဂၤတခါန့ၣ်လၢ ဖဲလၢဒုၣ်ဒါနီၤ ဖဲလၢ Iran ဒုၣ်ဒါသ့ၣ်တဖၣ်န့ၣ်နီၤ အဝဲဒၣ်အဲၣ်ဒိးတဲဝဲဒၣ်လၢ ဆီၣ်တံၢ်ဝဲဒၣ်အဝဲသ့ၣ်လၢသုတဘၣ်တ့ထီၣ်ဝဲဒၣ်မျိာ်တဂ့ၤ သုတဘၣ်တ့ထီၣ်ဝဲဒၣ် nuclear တဂ့ၤ မနုၤမတၤအဖၢမုၢ်အဆၢကတီၢ်န့ၣ် ကွၢ်ဝဲဒၣ် Iran န့ၣ် လဲၤဖျိလံဖဲလဲၣ် တဲဝဲဒၣ်မ့ၢ်နီၤ Iran န့ၣ် လဲၤဖျိလံဖဲလဲၣ် ဆၢကတီၢ်ခဲခဲန့ၣ် ကဲဝဲဒၣ် high tech ကဲဝဲဒၣ် technology အဆၢကတီၢ် Iran တ့ထီၣ်ဝဲဒၣ်ဒီးအမျိာ်လၢအသီ design လၢအသီ technology လၢအသီ အတၢ်အိၣ်အမျိုးရၢစ့ၢ်ကီးလီၤနီၤ ကိးဝဲဒၣ်ဒီးအမံၤအသၣ် ပမ့ၢ်ကိးန့ၣ် ပတယာ်တဘၣ်ဘၣ်. အဃိန့ၣ် တၢ်လၢအသီသီသ့ၣ်တဖၣ်န့ၣ် ဟဲဝဲဒၣ်ကိးမုၢ်လါဒဲး ကိးမုၢ်နွံဒဲး လၢအဝဲဒၣ်ပ stock ဝဲဒၣ်ပစုကဝဲၤသ့ၣ်တဖၣ်လၢပအိၣ်ဒီးသီခဲခဲခဲန့ၣ်လီၤ. အဃိသတးန့ၣ် အဲၣ်ဒိးတဲဝဲဒၣ်လၢဆိကမိၣ်ဆံး ပှၤဆိကမိၣ်ဆံးအီၤတအဲၣ်က့ၢ်ဘၣ် ဒီးမ့ၢ်က့ၤကွၢ်က့ၤဒီးလၢအပူၤကွံာ်ဒီးခဲခဲဒုး တလီၤဆိကမိၣ်ဆံးလဲၣ်စ့ၢ်ကီးဘၣ်နီၤ ဒ်သိးအတဲဝဲန့ၣ် မ့ၢ်က့ၤထီၣ်တလၢအပူၤကွံာ်ဒီးခဲခဲဒုး ခဲခဲဒုး အလၢာ်ဖျိဖးယံၤသပှၢ်ကတၢၢ်လီၤ. အဝဲမၤခူသူၣ်ဝဲလၢတၢ်လီၢ်ခံ ပှၤတအဲၣ်ဘၣ်သ့ၣ်ဂ့ၤ မတၤသ့ၣ်ဂ့ၤ ပှၤ sanction နာ်က့န့ၣ် မၤမၤဝဲဒၣ်န့ၣ် အဝဲနာ်က့ဒီးအပီဒီး Russia ယံၤမ့ၢ်နီၤ မၤမၤဝဲဒၣ်န့ၣ်ဒီး မ့ၢ်က့ၤကွၢ်က့ၤဒီးထိၣ်သတြီၤန့ၣ် လဲၤဝဲဒၣ်လၢတၢ်မဲာ်ညါဖျိ ဖးယံၤလၢအချ့စ့ၢ်ကီးန့ၣ်လီၤ. ဒီးဒ်သိးပတဲန့ၣ်ဒီး တၢ်လၢ Iran န့ၣ် အကီၢ်န့ၣ် အိၣ်ဝဲဒၣ်ဒီးမဲးတခါ ဟီၣ်လာ်အဂၤတခါလၢပကိးဝဲဒၣ်လၢ uranium တၢ်လၢ uranium န့ၣ် ပှၤတ့ထီၣ်ဝဲဒၣ် nuclear ဒီးတ့ထီၣ် nuclear န့ၣ် တၢ်လၢ uranium န့ၣ် ပှၤပှဲၢ်အီၤ ပှၤက့ၤပှဲၢ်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 ဘျီဒီး လၢအအၢတခါန့ၣ် ပှၤဒုးကဲထီၣ်ဝဲဒၣ် nuclear ခိၣ်သၣ်ဃံ လၢအစၢ်တခါန့ၣ်ဟီန့ၣ် ပှၤဒုးကဲထီၣ်ဝဲဒၣ်တၢ်စုတၢ်ဝဲၤလၢအိၣ်ဒီးအစုအပျၢ်လၢ nuclear ပတီၢ်တတုၤဘၣ် မ့ၢ်နီၤ အဝဲအကီၢ်န့ၣ် အတၢ်အိၣ်မ့ၢ်နီၤ အတၢ်အိၣ် ဘၣ်ဆၣ်န့ၣ် ခီဖျိသးလၢပှၤ sanction အီၤ ပှၤတြီအီၤ ပှၤတဟ့ၣ်အခွဲးဘၣ် အမၤတန့ၢ်ဘၣ် ပှၤကွၢ်ဟုၣ်အီၤ ဘၣ်ဆၣ်နာ်က့အမၤခူသူၣ်ဝဲ သနာ်က့န့ၣ် တဘျီလၢ်လၢ်လၢအမၤဝဲဒၣ် အဝဲဒၣ်အ nuclear development center သ့ၣ်တဖၣ်န့ၣ် တဲဝဲဒၣ်လၢသူအီၤလၢတၢ်ဖံးလိမၤဒိးလၢပှၤကၠိဖိသ့ၣ်တဖၣ်န့ၣ် ကမၤလိဘၣ်ဝဲဒၣ်စဲအ့ၣ် တ့ထီၣ်ကသံၣ်ယၤ တ့ထီၣ်တၢ်လၢဂၤဂၤလီၤ မ်တ့ထီၣ်တၢ် တမ့ၢ်ဝဲဒၣ်လၢအဝဲဒၣ် nuclear ဘၣ် ဘၣ်ဆၣ်သနာ်က့န့ၣ် အဝဲဒၣ် ခီဖျိသးလၢအဝဲဒၣ် uranium အသဟီၣ်သ့ၣ်တဖၣ်န့ၣ် အဝဲသ့ၣ်ပာ်ဖှိၣ်ပာ်ဖှိၣ်ပာ်ဖှိၣ်ဝဲဒၣ် တၢ်လၢနကတ့ထီၣ်ဝဲဒၣ် nuclear ပတီၢ်ကန့ၢ်အဂီၢ်န့ၣ် န uranium အသဟီၣ်ဒီးနပာ်ဖှိၣ်ဃာ်န့ၣ် အကံလိန့ၣ် ကဘၣ်ပှဲၤဝဲဒၣ် 88 မးမ့ၢ်နီၤ 88 500 မးဒီး နကဒုးကဲထီၣ်လၢ nuclear မးန့ၣ် န့ၢ်စ့ၢ်ကီးန့ၣ်လီၤ. အနီၢ်ကစၢ်ဒၣ်ဝဲအိၣ်ဝဲဒၣ်လၢမၤလိအသး develop သးဖၢမုၢ်န့ၣ်လီၤ. မ့ၢ်အတၢ်ပှဲၤထီၣ်80လၢအတပှဲၤဒံးဧါ ဒ်သိးပတဲန့ၣ် အဝဲဒၣ် IAEA နာ်က့ဒီး ကလဲၤဆဲးကွၢ်ဒီး အဝဲသ့ၣ်တအဲၣ်ဝဲဘၣ်နီၤ. အဃိန့ၣ် မ့ၢ်အတၢ်လဲၤတုၤလံဖဲလဲၣ် အပတီၢ်လဲၤတုၤဖဲလဲၣ် အိၣ်ဒၣ်လၢ ပှၤမၤတၢ်ကစီၣ်ဖိသ့ၣ်တဖၣ်ဒီး ပှၤဃုသ့ၣ်ညါတၢ်သ့ၣ်တဖၣ်န့ၣ်ဒီး ခးမါဝဲဒၣ်ကွၢ်ဝဲလၢတၢ်အိၣ်သးအတၢ်လဲၤထီၣ်လဲၤထီဒီး တဲဝဲဒၣ်ဒီးတဲကၠိဝဲဒၣ် ကဲကဲန့ၣ်လီၤမ့ၢ်နီၤ. အလီၤတံၢ်လီၤဆဲးအီၤဒ်န့ၣ် လီၤဂာ်လၢ Iran အတၢ်ကအိၣ်လံတဘျီဘျီ အတၢ်တအိၣ်ဒံးဘၣ်တဘျီဘျီ nuclear အခိၣ်သၣ်ဃံန့ၣ်မ့ၢ်နီၤ. သနာ်က့ဒီး မ့ၢ်က့ၤကွၢ်ဒီး တဲဝဲဒၣ်မၤလဲၤထီၣ်လဲၤထီအသးဒီး ကမၤဝဲဒၣ်သပှၢ်ကတၢၢ်လီၤ ပှၤတြီတန့ၢ်ဘၣ် အကစၢ်နာ်က့တဲဝဲဒၣ်လၢ ခဲခဲန့ၣ် အဝဲပျံၤဘၣ်အံၣ်စရ့လးန့ၣ်လၢ အံၣ်စရ့လးအိၣ်ဝဲဒၣ်ဒီးအ nuclear အဝဲအတၢ်တအိၣ်ဘၣ် အကီၢ်ဒုးလဲၢ်ဒၣ်ကယၢာ် နကွၢ်မ့ၢ်အခးအံၣ်စရ့လးမျိာ်လၢအဖျၢၣ်လၢ 200 300 ပၣ်ဃုာ်ဒီး drone နာ်က့ဒီး လီၤတဲာ်လၢအက့အခီဘၣ်ဒိလီၤတစဲးတမှဲလီၤ. ဒီးပမ့ၢ်က့ၤကွၢ်ဒီး အံၣ်စရ့လးနာ်က့ ဆၢကတီၢ်ဖဲလၢအပူၤကွံာ် Iran ခးအီၤဖဲလၢမျိာ်ဖျၢၣ် 200 300 ပၣ်ဃုာ်ဒီး drone ဖဲဖဲတခွံၣ်တခွီၣ်န့ၣ်မ့ၢ်နီၤ. တၢ်တဘျီန့ၣ်န့ၣ် ဂ့ၤမးလၢအဲကလံးဒီးအမဲရကၤခးပိၢ်ဖးစၢၤအီၤက့ၤ ဒီးဒ်လဲၣ်ဒ်လဲၣ်ဂ့ၤန့ၣ် ပမ့ၢ်တဲန့ၣ် Iran နာ်က့ အဲၣ်ဒိးမၤတၢ်ဒုး အဲၣ်ဒိးဒိၣ်စိလၢ Middle East သနာ်က့ဒီးအတ ready ဒံးဘၣ် အတၢ်လီၤတိၢ်န့ၢ်အီၤဒ်လၢ nuclear တခါန့ၣ် အတၢ်တအိၣ်ဒံးဘၣ်. ဖဲလၢန nuclear တၢ်လၢ nuclear န့ၣ် ပှၤတနီၤနီၤတဲဝဲဒၣ်လၢခးတဘူၣ်ဘၣ် ခးမနုၤခးမတၤ အန့ၣ်ကတသ့ၣ်ညါစ့ၢ်ကီးဘၣ်နီၤ. ခးဘူၣ်ဂ့ၤတဘူၣ်ဂ့ၤနာ်က့ဒီး ထံကီၢ်လၢအဝဲမ့ၢ်အိၣ်ဝဲဒၣ်ဒီး nuclear လံန့ၣ် တဖျၢၣ်ဂ့ၤ ခံဖျၢၣ်ဂ့ၤ သၢဖျၢၣ်န့ၣ် ပှၤကမၤပျံၤမၤဖုးနၤအဂီၢ်န့ၣ် ပှၤကၠီၣ်နၤက့ၤ ပှၤကမၤနၤအဂီၢ်န့ၣ် ပှၤကၠီၣ်နၤက့ၤနီၤ. ဘၣ်မနုၤဃိလဲၣ် ပိၢ်ထီၣ်လၢနကစၢ်ကီၢ်ပူၤဒီး ဘၣ်ဒိဒီးပှၤဂၤ ဘၣ်ဒိဒီးနကစၢ်ထံဖိကီၢ်ဖိ, နကခးပှၤဂၤဒီး ပှၤမ့ၢ်ခးခိၣ်ခံနၤဒီး ကဘၣ်ဒိနကစၢ်ထံဖိကီၢ်ဖိ ကဘၣ်ဒီးပှၤဂၤမ့ၢ်နီၤ. အဝဲန့ၣ်လၢပတဲဘၣ်န့ၣ်လီၤသးလၢ Iran တၢ်အိၣ်သးမုၢ်မဆါတနံၤညါအံၤ အဃိသတးန့ၣ် ကစၢ်တဲဝဲဒၣ် high tech မ့ၢ်နီၤ technology လဲၤဖျိဖးယံာ်လံ. တဒ်သိးလၢညါဘၣ် ယတၢ်အိၣ်ဒီဒူၣ် ယတၢ် design အိၣ်မျိုးမျိုး အဝဲ engineer ပှၤသ့ၣ်တဖၣ်န့ၣ် တ့ထီၣ်န့ၢ်ယၤ design ဟဲထီၣ်လၢအသီသီ ခိၣ်စူၤအိၣ် ခိၣ်ဖးဒိၣ်အိၣ်မနုၤမတၤမ့ၢ်နီၤ. ဒီးလီၤဆီဒၣ်တၢ်န့ၣ် တၢ်လၢ drone န့ၣ် Iran န့ၣ် အတ့ဝဲဒၣ်န့ၣ် အိၣ်လၢတၢ်မဲာ်ညါကတၢၢ်လီၤ. အိၣ်ဝဲဒၣ်တၢ်မဲာ်ညါကတၢၢ်လီၤ. အဝဲ drone တၢ်ပှ့ၤဘၣ် သူအီၤသ့ ဒ်သိးပတဲန့ၣ် အက့ၢ်အစီဒ်န့ၣ် မ့မ့ၢ်သိး Iran ပတီၢ်န့ၣ်ဒီး ပတထိၣ်သတြီၤလၢအမဲရကၤဘၣ်မ့ၢ်နီၤ. ပမ့ၢ်ထိၣ်သတြီၤလၢအမဲရကၤဒီး အလူၤအမဲရကၤခံတချုးဘၣ်န့ၣ် ပသ့ၣ်ညါလံ. ပမ့ၢ်က့ၤကွၢ်က့ၤန့ၣ် ဒ်သိးလၢတရူးအ drone ဘၣ်န့ၣ် လူၤဝဲဒၣ် Iran ခံတချုးဘၣ်. Russia လဲၤဒုးတၢ်လၢ Ukraine န့ၣ် အလဲၤပှ့ၤဘၣ်ဝဲဒၣ်တရူးအ drone က့ၤ ဘၣ်ဆၣ်သနာ်က့ တၢ်လၢတရူးန့ၣ် မူတကိးသ့ၣ် ယတဲထီဘိလီၤ. ပှၤတဲအီၤလၢအဝဲဟ့ၣ်ဝဲဒၣ် အဝဲဒၣ် Russia တၢ်စုတၢ်ကဝဲၤ ဆါဆၢခူသူၣ် အအၢၣ်လီၤနီတဘျီဘၣ်. အတအၢၣ်လီၤနီတဘျီဘၣ်နီၤ. ဒီးအဝဲဒၣ်ဒ်သိးလၢ missile နီၤ missile မ့ၢ်ဂ့ၤ drone မ့ၢ်ဂ့ၤ လၢအဝဲဒၣ် ပကတဲတ့ၢ်မးလၢ Russia လဲၤမၤတၢ်ဒုးလၢ Ukraine န့ၣ် test ကွၢ်ဘၣ်ဝဲဒၣ် ပှၤထံပှၤကီၢ်လၢအတ့ထီၣ်ဝဲဒၣ် စုကဝဲၤတနီၤနီၤဒ်ဆှၢဖျါပျီပျီရှဲရှဲလီၤ. ဒ်သိး Iran န့ၣ် ဆှၢတဲ အခီၣ်ထံးကတဲတဆှၢဘၣ် နာ်က့လၢခံတၢ်တဘၢဘၣ်ဖျါ ဆှၢ missile ဆှၢ drone ဒ်သိးတရူးန့ၣ် ပှၤတဲလၢဆှၢနာ်က့တဲ အဝဲသ့ၣ်တအၢၣ်လီၤဘၣ်တမ့ၢ်ဘၣ်မ့ၢ်နီၤ. ဒီးဒ်သိးလၢအဝဲဒၣ် Kim Jong Un န့ၣ် ပှၤတၢ်ကစီၣ်အမဲရကၤတဲဝဲဒၣ်ဆှၢခူသူၣ်ဆှၢ တီထီၣ်တဘျီဘျီလၢလ့ၣ်မ့ၣ်အူဒီတွဲဒီတွဲ နာ်က့န့ၣ် တဲတမ့ၢ်ဘၣ်ဂ့ၢ်လိာ်ဝဲဒၣ် ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ်နီၤ လၢခံလၢတၢ်ဒုးအဖၢမုၢ်လီၤဒ်န့ၣ် အဝဲဒၣ် Russia န့ၣ် တူၢ်ဘၣ်ဝဲဒၣ်လၢအသူဝဲဒၣ်ပှၤတၢ်စုတၢ်ကဝဲၤလၢကီၢ်တဘ့ၣ်ဒီးတဘ့ၣ်န့ၣ် အတၢ်က့ၢ်အစီတဒ်သိးဘၣ်. အတၢ်က့ၢ်အစီတဒ်သိးဘၣ်. ဒီးဒ်သိးလၢအဝဲလဲၤပှ့ၤဝဲဒၣ် Iran အ drone န့ၣ် တဘ့ၣ်မးတကလးလဲၣ် drone Shahed drone ကွံာ်လီၤသံသးတရၢန့ၣ်မ့ၢ်နီၤ တမ့ၢ်လၢ drone အဝဲဒၣ် FPV တရၢန့ၣ်ဘၣ် drone ခးတၢ်ကွံာ်လီၤသံသးတရၢန့ၣ်မ့ၢ်နီၤ တဘ့ၣ်မးတကလးလီၤ. အဃိသတးန့ၣ် လၢအဝဲသ့ၣ်ဂီၢ်တဲဝဲဒၣ်ပှ့ၤဘၣ်ဝဲတကလးလၢ dollar နီၤ တမ့ၢ်တကလးလၢ စ့ပယီၤစ့ယိၤဘၣ်. ဒ်လဲၣ်ဒ်လဲၣ်ဂ့ၤဒီး ဒ်သိးပတဲန့ၣ် Iran တဲဝဲဒၣ်အဖၢမုၢ်လၢ develop ဝဲဒၣ်လၢတၢ်စုတၢ်ကဝဲၤ ဒီး nuclear န့ၣ် မၤခူသူၣ်မၤခူလံာ်ဝဲဒၣ်န့ၣ်လီၤ. အဝဲန့ၣ်တခါလၢပတဲဘၣ်န့ၣ်လိာ်သးတဟါညါအံၤ တမူတကိးသ့ၣ် လၢတၢ်ဂ့ၢ်တၢ်ကျိၤလၢတၢ်ကစီၣ်စှၤဖီခိၣ်န့ၣ်ဒီး အဝဲအိၣ်တၢ်တရၢအံၤလီၤနီၤ. အဝဲပကွၢ်ဝဲဒၣ်လၢတၢ်ပူၤဖီလာ်န့ၣ် အဝဲမၤသးကဲကဲအံၤ ယဆိကမိၣ်သးလၢ Iran န့ၣ် အဝဲသူဝဲဒၣ်ကျိၣ်စ့သ့ၣ်တဖၣ်န့ၣ်လၢတၢ်စုတၢ်ကဝဲၤသ့ၣ်လၢကတ့ထီၣ်ဝဲဒၣ်န့ၣ် တနံၣ်တနံၣ်လၢဖးရၣ် ဒီးခဲခဲအံၤန့ၣ် Iran အကီၢ်န့ၣ် တၢ်ကစီၣ်တဲဘၣ်ယၤလၢ အဝဲအဝ့ၢ်ခိၣ်န့ၣ် Tehran မ့ၢ်နီၤ. Tehran န့ၣ် ခဲခဲန့ၣ် Iran န့ၣ် ကဘၣ်ပျီဆူၣ်ကီးဝဲဒၣ်အဝ့ၢ်ခိၣ် လၢအတဲဝဲဒၣ်လၢအပူၤကွံာ်တဘျုးဘျီလၢ Iran န့ၣ် ကဘၣ်ပျီဝဲဒၣ်အဝ့ၢ်ခိၣ် ဒီးအဝ့ၢ်ခိၣ်အဒုဒ်သိးပတဲန့ၣ်လီၤနီၤ အါတက့ၢ်န့ၣ် ပှၤလဲၤမၤသံဝဲဒၣ်ပှၤခိၣ်ပှၤနၢ် ပတဲတ့ၢ်မးလၢအဝဲ အမဲရကၤဒုၣ်ဒါဒီးအမဲရကၤလဲၤမၤသံဖဲ Tehran လီၤ. အံၣ်စရ့လးဒုၣ်ဒါ အံၣ်စရ့လးလဲၤမၤသံချုးဝဲဒၣ်ဖဲ Tehran လီၤ. နမ့ၢ်က့ၤကွၢ်လၢအပူၤကွံာ်န့ၣ်နီၤ ပှၤလဲၤမၤသံဝဲဒၣ် အဝဲဒၣ်တၢ်ခိၣ်တၢ်နၢ်လၢအဒိၣ်ထီၣ်လၢ Iran တခီပၤန့ၣ်န့ၣ် လၢအမဲရကၤမၤမ့ၢ်ဂ့ၤ အံၣ်စရ့လးမၤမ့ၢ်ဂ့ၤန့ၣ် အလဲၤသံဖှိၣ်ဝဲဒၣ်ဖဲ Tehran ဝ့ၢ်ခိၣ်န့ၣ်လီၤ. အဝဲဒၣ်ဝ့ၢ်ခိၣ်တၢ်ဘံၣ်တၢ်ဘၢတအိၣ်ဂ့ၤဂ့ၤဘၣ်. ဒီးအဂၤတမံၤန့ၣ် တဲဝဲဒၣ်တၢ်လၢ Iran ကီၢ်န့ၣ် ခဲခဲအံၤန့ၣ် လီၤဆီဒၣ်ဝ့ၢ်ခိၣ်န့ၣ် တဲဝဲဒၣ် ပှၤကတံာ်ရၤတလၢထံဖိကီၢ်ဖိ population သ့ၣ်တဖၣ်န့ၣ် အ over အါတလၢ တၢ်လၢဝ့ၢ်ခိၣ်အဒုဒီးကတံာ်တလၢလၢကဲဆီၣ်ဆံန့ၣ် အစံးတပံၤက့ဘၣ် တၢ်ဘံၣ်တၢ်ဘၢလၢအဝဲသ့ၣ်ဂီၢ်နာ်က့န့ၣ် ကၠီသူကၠီဝါမနုၤမတၤ တဂ့ၤစ့ၢ်ကီးဘၣ်မ့ၢ်နီၤ. အဃိသတးန့ၣ်ဒီးအဝဲကလဲၤပျီဝဲဒၣ်လၢတၢ်လီၢ်ဂၤတတီၤန့ၣ် မ့ၢ်အတၢ်ကဲထီၣ်လိၣ်ထီၣ်ဆံးလၢပတသ့ၣ်ညါဘၣ် တၢ်ကစီၣ်အဒုပာ်ဖျါဝဲဒၣ်ကဲကဲန့ၣ်လီၤ. တဟါညါအံၤပတဲဘၣ်လိာ်သးတစဲးတမှဲၤနီၤ တဘူတကိးဘၣ်ထွဲဘၣ်ဃးဝဲဒၣ်လၢ Middle East ပြဿနာ တစဲးတမှဲၤန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်ဖုၣ်ကိာ်တဟါညါအံၤ မ်ကသုအိၣ်ဆူၣ်အိၣ်ချ့ကိးဂၤဒဲးနီၤ ဒီးပှၤဟဲကွဲးန့ၣ်ဒီးယ comment ဒုယဖးတဘၣ်နီတတိၢ်ဘၣ် ဒ်လဲၣ်ဒ်လဲၣ်ဒီးပကထံၣ်လိာ်ကဒီးသးလၢခဲမုၢ်ဆ့ၣ်ကအု ကွၢ်စၢ်ကွၢ်လၢအဝဲ တၢ်ကစီၣ်လီၤဆီမ့ၢ်အိၣ်မ့ၢ်နီၤ မ့ၢ် Hamas န့ၣ်ဘၣ်သ့ၣ်ညါ